တဝီညါန့ၣ် စ့အိၣ်လၢယစုပူၤနီၤ အဝဲဒၣ်တမၢဃုပီၢ်နီၤ, တမၢဃုပီၢ်အဃိဒၣ်န့ၣ် အဝဲဒၣ်ယကဟဲပှ့ၤဖံးတၢ်ပှၢ်တဂၤတၢ်အီၣ်နီၤ. ဟါလၢအဂ့ၤ အဝဲဒၣ်တမုၢ်တကိးကိးဒံကီးနီၤ, တနံၤညါအခိၣ်န့ၣ် ယကလဲၤဟးဂၤလၢဖံးတၢ်ပှၢ်တဂၤအိၣ်နီၤ, အဝဲဒၣ် ယကလဲၤဟးဖံးတၢ်ပှၢ်တဂၤအိၣ်န့ၣ် ကဲဒၣ်ဒ်သိးလၢအဝဲဒၣ် ဖိတဂၤနီၤ မ့ၢ်အိၣ်စတဲာ်ဖဲလဲၣ်တမ့ၢ်လဲၣ်ဒီး တဲဘၣ်ယၤက့ဘၣ်နီၤ, တဲဘၣ်က့ဘၣ် မ့မ့ၢ်လၢ အမံၤအသၣ်ဒီး ယကတဲမးလၢအ Facebook ပူၤနီၤ, အ Facebook ပူၤန့ၣ် အအိၣ်ဝဲဒၣ် တနီၣ်က့ၤလဲၣ်မး စီစ့ထူနီၤ, စီစ့ထူနီၤ, အဝဲဒၣ် လၢအသးအိၣ်ဝဲမၤစၢၤဖံးတၢ်ပှၢ်တဂၤနီၤ, တမၢဃုပီၢ် 85 ဘး, ဘၣ်ဆၣ်နာ်က့ တၢ် 85 ဘးဒီး ယထုးတန့ၢ်ဘၣ်နီၤ, ယထုးတန့ၢ်အဃိတၢ်န့ၣ် အဝဲဒၣ် တဝီညါန့ၣ် စ့အိၣ်လၢယစုပူၤနီၤ, အဝဲဒၣ်တမၢဃုပီၢ်နီၤ, တမၢဃုပီၢ်အဃိဒၣ်န့ၣ် အဝဲဒၣ်ယကဟဲပှ့ၤဖံးတၢ်ပှၢ်တဂၤတၢ်အီၣ်နီၤ, ယကပှ့ၤဖံးတၢ်ပှၢ်တဂၤတၢ်အီၣ်န့ၣ် အဝဲဒၣ် ယကပှ့ၤတနီၤ ယကပာ်ဟ့ၣ်သူအီၤပှ့ၤလၢခံတနီၤ မ့ၢ်ပှ့ၤခဲလၢာ်ဒီး အကအုၣ်အီၤအကဘဲကီးမးနီၤ, ကွၢ်ဖဲယပှ့ၤတနီၤဒီး အိၣ်ဂ့ၤတနီၤဒီး ယကဒုးနဲၣ်ပျးက့ၤအဝဲဒၣ် တဲယၤလဲၣ် အဝဲဒၣ် ဒ့ဖိတဂၤစ့ၢ်ကီးနီၤ, ယဆိကမိၣ်မ့ၢ်တကမၣ်ဒီး အကအိၣ် အမဲရကၤလီၤနီၤ, ယဆိကမိၣ်ယိမး မ့တမ့ၢ်ဒီး ကဘၣ်တပူၤပူၤ Australia နီၤ, တၢ်မ့ၢ် ယတန့ၢ်ကၢဝဲယဲဘၣ်ဒီး အတတဲပျးယၤက့ဘၣ်, ဘၣ်ဆၣ်သနာ်က့ အမ့ၢ်က့ၤထံၣ်လီၤက့ၤဘၣ်ဝဲဒီး အကသ့ၣ်ညါဝဲလီၤနီၤ, မ့မ့ၢ်ဒ့ဖိတဂၤလၢအသၢဟ့ၣ် ဖံးတၢ်ပှၢ်တဂၤတၢ်ပဲာ်နီၤ, အဝဲဒၣ်မ့ၢ်လၢတၢ်ပဲာ်အိၣ်လၢမဲာ်နံၤခံနီၤ ယကဘၣ်လဲၤတဝီညါနီၤ, အဃိဒၣ်န့ၣ် စ့တမၢဃုပီၢ်နီၤ, ယကလဲၤပှ့ၤလၢအတၢ်အီၣ်ကဲ ပကကွၢ်သ့ၣ်ညါတကိးသ့ၣ်နီၤ. အဝဲနီၤ ယပှ့ၤဒီးကသံၣ် တဘျီခီယလဲၤ အဝဲကးအကသံၣ်နီၤ, အကးအကသံၣ်အဝဲဒၣ်ဒ်သိး ယါမီၢ်နီၤ ကသံၣ်ဖူနီၤ ဒ်သိး အလိၤဆါယီၤဆါပာ်သးကွၢ်နီၤ လိၤဆါယီၤဆါ ယပှ့ၤလၢ ယါမီၢ်နီၤ, နာ်သ့ၣ်ယပှ့ၤတၢ်တခါ ယပှ့ၤဆီဒံၣ်နီၤ အဆိကတၢၢ်လၢ ကိၣ်တပိလၢမမၢ်နီၤ တၢ်အီၣ်လၢအကအီၣ်ဝဲလၢခံညီကဲနီၤ မမၢ်နီၤ, ယလဲၤပှ့ၤလၢဆီကံၣ်ဒုတဘိနီၤ, ယပှ့ၤဘၣ်စၢၤပှဲၤလၢဝံၤလီၤ လဲၤဆီဒံၣ်တကး လၢတၢ်နုၢ်ထံနီၤ ယပှ့ၤဘၣ်စၢၤပှဲၤ လၢအအိၣ်တ့ၢ်ကဲပှဲၤဒီး ပာ်ကဲ ယကလဲၤကဒီးဒီး ပကွၢ်သ့ၣ်ညါအသိးနီၤ. အဝဲတၢ်တခါဂီၢ်အလုၢ်အပှ့ၤဒီး လၢဝဲဒၣ်နွံပီၢ် 30 နီၤ, ယပှ့ၤဖဲပှၤဆၣ်က့ၤအိၣ်နီၤ, နွံပီၢ် 30 အဝဲဒၣ် ကတဲလဲၣ် နွံပီၢ် 30 န့ၣ် အကန့ၢ်ပှဲၤလီၤနီၤ, မ့ၢ်ဘၣ်ပှ့ၤလၢအတၢ်ဒိးယဲနီၤ, တတဲဝဲတၢ်ဒိးလၢအီၣ်ဝဲန့ၣ် ကအိၣ်ဘၣ်ဘိၣ်ခိၣ်လွံၢ်ဒိၣ်ဝဲန့ၣ်, ကဘၣ်မၤန့ၢ်လၢလွံၢ်တခါ, နာ်သ့ၣ်အဝဲဒၣ် နွံပီၢ် 30 ဘၣ်ယဲန့ၣ်, အဝဲဒၣ်ယပှ့ၤအါထီၣ်လၢတၢ်ဒိးတခါနီၤ တကိးသ့ၣ်နီၤ, ကွၢ်ဖဲကန့ၢ်ဝဲမးနီၤ, အိၣ်က့ၤဒီးပဘၣ်ဟ့ၣ်ပာ်သူဝဲက့ၤ ပှ့ၤဝဲဒၣ်လၢခံတဝီဃီတပျူၤဒီး အီၣ်ဝဲတလၢအီၣ်တကၠီဘၣ်နီၤ, ဒ်သိးလၢကိၣ်မတၤ ကအီၣ်က့ၤလၢဝဲ ကအီၣ်က့ၤလၢဝဲလၢ လၢအီၣ်မ့ၤအီထံဝံၤဒံးဒၣ်နီၤ, ဘျီခီအိၣ်ဝဲမုၢ်ဆါခါလီၤဘဲသ့ၣ်သ့ၣ်ဧါနီၤ, ပှဲၤအံၤနီၤ. ပှၤဆီဒံၣ်အီၤယဟဲပှ့ၤ ကတဲလဲၣ်, ဟဲလၢကျဲ ယဖိမုၣ်ဝံၤဝဲဒၣ် လၢအထၢၣ်ပူၤလံဒၣ် ကျဲတမုာ်ကျဲယဲၢ်မး ကထဲးထုးထၣ်ထုးထၣ်ထုးထၣ်ဒုး ပှၤလဲၤသးဝဲဒ်န့ၣ်, အဝဲကတဲယၤလဲၣ်, တၢ်ကျဲတမုာ်ကျဲလဲၤဝဲ, ဟဲလီၤတဲယၤနီၤဆါလၢကျဲ တတီၤခံတီၤညါဒီးလီၤ, ကဲဒၣ် တၢ်ဘျ့ဘျီဒ်ဒီးပတံၢ်တသ့ဘၣ်တၢ်တီလၢပှၤညီယဲ, ယဟဲပှ့ၤလၢမမၢ်မး, လၢမမၢ်ဘျီ အဝဲဒၣ်ဒ်သိး မုၢ်ဆါခါဘျီခီၣ်မိၣ်သးအီၣ်ဝဲန့ၣ်, လၢကိၣ်ပိတပိအီၣ်ဝဲဒံးဒၣ် ကနၤ, လၢအဆွံၣ်ဒုးလဲၣ်န့ၣ်န့ၣ်, ယဟဲပှ့ၤလၢ အခိၣ်တိမး ယတဲဘၣ်လၢထိးညါဃီဒီး ပှ့ၤဆီကံၣ်ဒုၣ်မး, ဒီးအဝဲဒၣ်ဖဲခဲမဟါဂီၢ်မးနီၤ, ပအီၣ်ယံၤဝဲခဲမဟါ, ယလဲၤတၢ်ဒိးနီၤ, အကစၢ်လၢန့ၣ်န့ၣ်, အဝဲဒီး အဝဲဃီ ကအဲၣ်လီၤယအကိၣ်မးနီၤ, အဃုဘၢဒၣ်မးအဘၢမတၤမတၤသ့ၣ်ညါယၤနီၤ, အိၣ်န့ၣ်ကလီၤလိၣ်ဂၤဒီးနီၤ, နတဲအနံၣ်အဆ့အိၣ်လၢၤဘၣ်နီၤ, အိၣ်ဒံးမ့ၢ်ဧါ, အိၣ်နီၤ, နံၣ်ဆ့မ့ၢ်အိၣ်, နံၣ်ဆ့မ့ၢ်အိၣ်ကဲလံနီၤ, တန့ၣ်သ့ၣ်ညါဒီးပတဲဒီးဒိမ့ၢ်လၢတၢ်ဆိၣ်ဂ့ၤမ့ၢ်ဘၣ်အီၤယဲဒီး ပကဟဲပှ့ၤဧါ အနံၣ်ဘ့ၣ်ဆ့တဘ့ၣ်ဧါနီၤ, တုၤလၢတၢ်ယီၤထီၣ်ကီယအခါတၢ်စူၤဃါဟ့ၣ်လုာ်ထံဘူၣ်အခဲဂီၤ မူခိၣ်မ့ၢ်ယီၤ တကဲချီလၢထံချီစဲးမးဘၣ်ဒီး ယဆိကမိၣ်န့ၣ် လၢညါခါန့ၣ် ယက တၢ်မ့ၢ်ယီၤထီၣ်ဒီး ယကလဲၤကွၢ်ယမဲာ်ချံမး, အကဲဒၣ်ဒီး လၢဝၤပာ်ဝဲ ပှၤဟဲတၢၤလီၤပိာ်မဟါသီခံသီဒီး အူအီၣ်ဂၤဒီး အဝဲဒၣ် ကလဲၤကီလံ အတၢ်ဆါဟံၣ်ဖျၢၣ်ဒီး နမၤဘၣ်လၢၤဝဲသ့ၣ်ညါန့ၣ်, အံၤဆ့ၣ်နီၤလဲၣ်န့ၣ် ဖံပဲ အံၤဆ့ၣ်နီၤလဲၣ်န့ၣ်အံၤ, အဆ့ၣ်နီၤလဲၣ်န့ၣ် မၤနကိၢ်န့ၣ် ပှၤမၤနၤလီၤ, အဆ့ၣ်နီၤ အဝဲဒၣ် အံၤမုၢ်ဂၤလၢအိၣ်ဘူးလၢဖဲဒီး ကွၢ်ထွဲအီၤနီၤ တၢ်မ့ၢ်ကွၢ်ဝဲကမၤယါလဲၣ်ဒၣ် ပှၤကွၢ်တအိၣ်နီတဂၤ, အဝဲဒၣ်အိၣ်ဝဲဘူးဒီး ယတဲဟဲကွၢ်ကတီၢ်ကတီၢ်, ဟဲကွၢ်ထွဲဒ်သိးလၢအီၣ်အီမ့ၢ်ဂ့ၤ, တဘျီခီန့ၣ် ပကတဲလဲၣ်တၢ်ပှၤကညီန့ၣ် ပအိၣ်လၢတၢ်လီၤတူၢ်လီၤကာ်ကိးဂၤဒဲးလီၤ, အဝဲအီၣ်မ့ၤလၢမုၢ်ဂ့ၤအံသၣ် ဒီးလၢအဝဲဒၣ် ပုၢ်ဒ့တဂၤဒီး ပှ့ၤယၤဒီးပသးခုနီၤ ဟဲပှ့ၤတၢ်အီၣ်တၢ်အီတုၤန့ၣ်သ့ၣ်ညါဒီး အကန့ၢ်အီၣ်က့ၤဝဲစ့လၢအိၣ်တ့ၢ်ဒူၣ်ဒီး ကပှ့ၤအီၣ်က့ၤဝဲတၢ်လၢအဂၤမ့ၢ်ဂ့ၤနီၤ, ဒ်သိးတၢ်အီၣ်တၢ်အီလၢအဂၤ လၢမိၣ်သးအီၣ်ဝဲဒၣ်မ့ၢ် မုၢ်ဂၤမၤဘၣ်လံ အပူၤကွံာ်ဒီး မုၢ်ဂၤပှ့ၤဟ့ၣ်အီၤလဲၤလဲၤယလီၤ ယပာ်တ့ၢ် ဒ်သိးလၢညါခါပှၤသၢလၢညါခါန့ၣ်နီၤ, ယပာ်တ့ၢ်ဟ့ၣ်အီၤ, အဝဲ လဲၣ်ဃီန့ၣ် ယမုၢ်ဂၤယမီနီၤ အဝဲမုၣ်ကနီၤဂၤယဲလီၤ အဝဲနီၤ ဖိသၣ်ခွါတအိၣ်လၢၤဘၣ်, အဝဲယမါအမုၢ်ဂၤမး အီ မ့ၢ်အီ မ့ၢ်အီ မုၢ်ဂၤဟဲသၢဝဲယၤ, မ့ၢ်ဝဲ မ့ၢ်ဝဲ မဲၢ်ဆှး မဲၢ်ဆှး, ဒီးအဂ့ၤလံမး, ဖဲကဲဒံးခါဒီး ပကွၢ်ထွဲသးယါနီၤ, ဂၤပာ်ဂၤပာ်, ဒီးအဝဲန့ၣ်ဒီး ပဘၣ်တၢ်ဘျုးယဲလီၤ ပဝဲဒၣ်တၢ်ပအိၣ်ယံၤမး မုၢ်ဂၤ, ယံာ်ယံာ်မးပ မ့ၢ်ဝဲ မ့ၢ်ဝဲ, ဒီးကန့ၣ်ဒီးကဲဝဲတၢ်ဘူၣ်တၢ်ဘါဒီး, မ့ၢ်ဝဲ မ့ၢ်ဝဲ, ကလဲၤကလီၤဒီး ပကန့ၢ်တၢ်ဘူၣ်တၢ်ဘါတနီၤန့ၣ် ဒီးမ့ၢ်ဝဲ မ့ၢ်ဝဲ မ့ၢ်ဝဲ, မၤသ့အီၣ်သ့ဝဲဒီး ယဖိဒိၣ်ဒါခဲလၢာ် ဒီးဖိဒီးမါဒီးဖိဒီးလံၤအိၣ်ဆူၣ်အိၣ်ချ့မၤထီၣ်ထီဝဲ, န့ၢ်ဘၣ်က့ၤဝဲအဃၢၤဃိလၢအဂ့ၤဝါလၢဒီးသ့ၣ်ဘၣ်ဖးဒိၣ်ဂီၤအူလၢ ဝ့ၢ် ဒီးသ့ၣ်ဒီးကဆီဒီးကျီဒီးပနၢ်ဒီးသ့ၣ်မ့ၢ်အိၣ်မီတီကါ ဒီးတၢ်လၢတၢ်ပှဲၤဒီးအိၣ်တၢ်အိၣ်ဆူၣ်အိၣ်ချ့ဒီးအဖိမါလၢမုၢ်ပှၢ်ခံန့ၣ်ကိးဒူကိးဂၤ မ့မ့ၢ်ဒ်သိးလၢနဟ့ၣ်ယၤတၢ်ဆိၣ်ဂ့ၤဒီး ယန့ၢ်ဘၣ်လၢၤဝဲအံၤနီၤ, အဝဲ ဖံပဲနအီၣ်ဝံၤဧါ အီၣ်ဝံၤဧါအံၤ, နအီၣ်ဝံၤဧါ, အီၣ်ဝံၤ, နကဲစံးဘျုးဖိလံၤလၢအိၣ်လၢအဝဲဒၣ် ကီၢ်ချၢမး, နစံးဘျုးအီၤတကဲးတၢ်ဘျုးဒဲးအီၤ အဝဲအပှၢ်ဒိၣ်နၤနီၤ ဒီပုၢ်ဝဲၢ်သ့ၣ်နီၤ အပှၢ်ဒိၣ်အဝဲဒၣ် ခံမံၤတမံၤဒီး ကတဲလဲၣ် တအဲၣ်ထီၣ်ဘးတဝီဝါယဲဘၣ်နီၤ မ့ၢ်ပကတဲမးလၢတၢ်တဲနီၤ, ဒီးအသးပှၢ်ယါအံၤ ယဆိကမိၣ်ဒီးကဘၣ်အိၣ်လၢ 70 ဘျဲၣ် 80 လံဧါ, အဝဲဒၣ် ဒီးမုၢ်ဂၤဃီဒီး တမ့ၢ်လၢအဘူးတံၢ်ဘၣ် ကွၢ်ထွဲဒီး ပဘၣ်စံးဘျုးတခီလီယဲဘၣ်နီၤ, လၢပဟဲဒီး နအဲၣ်ဒိးတဲအဝဲဒၣ် ဖိဒိၣ်ကၢ်လံၤလၢထံယံၤကီၢ်ဆၢလၢအမၤစၢၤဝဲဖံပဲဂၤတၢ်အံၤမုၢ်ဂၤ, နတဲဒ်နတဲဒ် ဖိဒိၣ်ကၢ်လံၤလၢထံဆၢကီၢ်ဆၢလၢထံယံၤကီၢ်ယံၤလၢအိၣ်လၢကီၤလၤဝါကီၢ်န့ၣ်, ပစံးဘျုးစံးဖှိၣ်ဘၣ်ဒိၣ်မး, မၤစၢၤဖံတၢ်ပဲ မၤစၢၤဒီးပအီၣ်ဘၣ်က့ဒီး န့ၢ်ဘူၣ်န့ၢ်တီၢ်ဝဲဒီးပှၤဒီးအိၣ်ဆူၣ်အိၣ်ချ့မၤထီၣ်ထီဝဲဒီး န့ၢ်ဘၣ်က့ၤဝဲလၢတၢ်သူတၢ်ဖိလၢတၢ်ဂ့ၤတၢ်ဝါ တၢ်လၢတၢ်ပှဲၤကျိၣ်ဖိလၢစ့ဖိ ဒီးဖိဒီးလံၤဒီးဖိဒီးမါ ဒီး ထီၣ်က့ၤထီက့ၤဝဲဒီး တုၤန့ၣ်သုညါခီဒီးအိၣ်ဝဲဒီးပျဲၢ်ဘီၣ် ဒီးကျိၣ်တၢ်စ့တၢ် ကျိၣ်ဖီစ့ဖီတက့ၢ် အိၣ်ဆူၣ်အိၣ်ချ့ဒၣ်ဝဲ မ့ၢ်မ့ၢ်မ့ၢ် အဝဲန့ၣ်မ့ၢ်မုၢ်ဂၤစံးဘျုး ဟ့ၣ်ဖံသးပှၢ်တဂၤအဂီၢ်မးနီၤ, အဝဲ အတကျၢၤလီၤမ့ၢ်အကျၢၤမးနီၤ, အတသ့ၣ်ညါဝဲဒၣ်တဒိၣ်လၢၤဘၣ်နီၤ, ပကတဲမးလၢအစးလၢဒုန့ၣ် ကွၢ်ထံတၢ်မးမးယဲလဲၣ်, အတၢ်အိၣ်ဂီၤထံနီၤ အဲၣ်ဝဲခးလီၤနီၤ တၢ်ဒုနီၤ မၤတဘၣ်ယဲဘၣ်တၢ်ဒု, အဲၣ်ဝဲဒိၣ်ကတၢၢ် အတၢ်အီၣ်တၢ်ဒီးကွၢ်ဝဲ မၤမ့ၢ်ကွၢ်ဝဲနီၤ, ကွၢ်မ့ၢ်လၢဆီဒ့လိာ်တဲဖးဒီးဟဲလၢကျဲ, ဘၣ်မၤဘၣ်ထီၣ်ခဲကီးနီၤ, အဝဲဒၣ်ကၠီၣ်ဂ့ၤဝံၤလီၤ. အဝဲ ဆ့ၣ်နီၤဘှ့ၣ်တပျၢ် အီလမီၢ်နီၤ, အဝဲဒၣ်လဲၤမုၢ်ဂၤမနုၤလဲၣ် အဝဲအီၣ်တၢ်ဒံးမီခဲ အအီၣ်ကိၣ်နီၤ, လီၤမၢ်ကအီၣ်တၢ်နုၢ်ထံဂ့ၤ တဲဘၣ်ယဲဘၣ်, အနီၢ်သးပှၤအီၣ်တၢ်န့ၢ်ဒၣ်ဃီ, အအီၣ်တၢ်န့ၢ်ဂ့ၤမး, မ့ၢ်လၢအီၣ်ဝဲဒၣ် မ့ၢ်လၢတဲဒိတၢ်ဖံးတၢ်ညၣ်နီၤ, အီၣ်ဝဲဒၣ်မ့ၢ်ဘၣ်ဂီၢ်ယံၤန့ၣ် အဂ့ၤအိၣ်ဘၣ်အိၣ်ထီဘိလီၤ, တၢ်မ့ၢ်တၢ်ကွၢ်ကၢ်မဲာ်ချံထံၣ်ဒၣ်ဝဲန့ၣ်, မ့ၢ်လၢအမဲာ်ထံၣ်ဒၣ်န့ၣ် တဘၣ်ကွၢ်ထွဲယီၤကူာ်ဘၣ်, အကစၢ်မၤအီၣ်သ့ဖီအီၣ်သ့ကနၤလီၤ, တၢ်နၤဒိၣ်မဲာ်တထံၣ်ဒၣ်လၢၤဘၣ်, ဟးတဒီန့ၣ်ဒီး လၢညါအလဲၤဃာ်လၢပအိၣ်ယဲနီၤ, အဝဲအဃိဒၣ်န့ၣ် ကတဲယၤလဲၣ် မၤတဘၣ်ယဲဘၣ်နီၤ, ကဲထီၣ်ပှၤကညီအံၤ ပတထံၣ်ဒၣ် ပတၢ်အိၣ်မူသ့ၣ်ညါဘၣ်, ပတၢ်အိၣ်မူသ့ၣ်ညါမးကမၤသးလၢပှၤယါလဲၣ် ပယၤတဘၣ်ဘၣ်မ့ၢ်ဧါ, တၢ်ကမၤသးပှၤယါ ပဖိ နဖိအိၣ်နာ်က့အဂၤလၢ တဲဒီးလၢအကယၤန့ၣ် တၢ်လၢတၢ်မ့ၢ်မၤသးလၢပှၤန့ၣ် မုၢ်တနံၤန့ၣ် ဘၣ်သ့ၣ်သ့ၣ်န့ၣ် အဝဲဒၣ် ကဒ်သိးအဝဲပတဲတသ့ယဲဘၣ်, တၢ်လၢပှၤတဲဒၣ်ဖိမျိုးန့ၣ် အဂၤဒီကယၤန့ၣ်သ့ၣ် ကွၢ်ကဲအမိၢ်တဂၤတအိၣ်ဘၣ် တန့ၢ်ဘၣ်, လဲၤသးယါန့ၣ်န့ၣ် အဃိဒၣ်န့ၣ်ဒီး ခိၣ်မ့ၢ် ပတဲလီၤပသးတဘၣ်တယဲဘၣ်နီၤ, ဒီးလၢတနံၤအံၤဟီကတဲဒီပုၢ်ဒီဝဲၢ်နီၤ ဒီးဟဲကၠီၤအဲၣ် ဖံသးပှၢ်တဂၤတၢ်နီၤ ဒ်သိးအဝဲဒၣ် ဒ့ဖိအမံၤလၢစီၤစ့ထူနီၤ, စီၤစ့ထူ အဝဲဒၣ်ဟ့ၣ်ဝဲအတၢ်မၤစၢၤတခါအံၤ ဟဲစိာ်ဝဲတုၤလၢလၢပှဲၤပှဲၤလံနီၤ, အကစၢ်မ့ၢ်ထံၣ်က့ၤဘၣ်ဒီး ပကတဲမၤယဲလၢတၢ်ဘျုးလီၤနီၤ, နသ့ၣ်ယကလီၤလၢ Facebook တနီၤယဲမး, ကဲသးဒ်သိးလၢ ကတဲယၤလဲၣ်, အဝဲဒၣ် အတၢ်မၤစၢၤတခါဒီး မ့ၢ်တၢ်ဘျုးဖးဒိၣ်လၢအဝဲဒၣ် ပဖံသးပှၢ်တဂၤအဂီၢ်ဒိၣ်မးနီၤ, အကန့ၢ်အီၣ်ဝဲဒၣ်အဝံၣ်ဝံၣ်ဒီးတဘျီဒီးနီၤ, ဒီးလၢတနံၤအံၤတဲတမုၢ်တကိးကိးဒံကွၢ်နီၤ အိၣ်ဆူၣ်အိၣ်ချ့နီၤ, အဝဲဒၣ်ပူၤဒုၣ်ပူၤဒါမၤန့ၢ်အီၣ်ကဲကိးဒံကွၢ်လၢဟံၣ်ဖိဃီဖိနီၤ, ယွၤဆိၣ်ဂ့ၤဘၣ်လၢကိးဒံကွၢ်တက့ၢ်နီၤ, bye.